အဝၤအိၣ်လံဧါ, မ့ၢ်အတၢ်မၤဒ်လဲၣ်, တဘျီဃီန့ၣ် ယနီၢ်ကစၢ်ဒၣ်ယပလၢၢ်ဘၣ်လၢယသးခုဒံးလၢ အခီပညီလဲၣ်, လၢပမိၢ်ပပၢ်သ့ၣ်တဖၣ်အခိၣ်နူာ်ပအိၣ်ဒံး, ဘၣ်တၢ်ပာ်ပနီၣ်ဘၣ်ဒံးဘၣ်ဒ်လဲၣ် အသံကွၢ်န့ၣ် ပဂ့ၢ်ပကျိၤ ယနီၢ်ကစၢ်ယသးခု, အဝဲ တၢ်တနံၤညါယဟဲလၢကျဲ, ယတဲန့ၢ်ယဝၤမီ ယတဲ, အမနုၤအဃိလဲၣ် ဖုသရၣ်ဒိၣ်မူဂ့ၤန့ၣ် လၢနဆံးဆံးခါလံန့ၣ် အမ့ၢ်ပှၤတဂၤလၢအသးဂ့ၤ, ဘၣ်ဒ်န့ၣ် humble ဆီၣ်လီၤသး, အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် အိၣ်ဒီးဒူၣ်မး, အဖိအလံၤအဂၤယၤယလီၤတလီၤဆီဘၣ်, အဝဲ ယတဲအ့ ယမ့ၢ်နီၢ်ဒိၣ်ခါဆူညါမး ယလီၤကွၢ်သးလၢမုၢ်ထံတကိးလၢ အသးဂ့ၤဒီးဖုသရၣ်ဒိၣ်မူဂ့ၤက့လီၤမး, အဝဲန့ၣ်တသံဒ့ တသံထဲ, ခီပညီအမ့ၢ်ပှၤညီလၢတၢ်ကတိၤစှၤ, သူၣ်ဂ့ၤသးဝါမး, ဝဲပတၢ်ဆိကမိၣ်ဒ်န့ၣ်မး, အဝဲ ယတဲ ယဆိကမိၣ်ဒ်န့ၣ် ယနီၢ်ကစၢ်ဝဲန့ၣ်န့ၣ်, အဝဲ လၢခံဝဲတဂီၤညါ ပဟဲလီၤဒီး ယတဲန့ၢ်ယဝၤမီ ယတဲ, အဝဲတၢ်လၢဖုသရၣ်ဒိၣ်မူဂ့ၤန့ၣ် ယတဲအီၤလၢ ဟဲလီၤ အပာ်တ့ၢ် အပာ်တ့ၢ်က့ၤတၢ်လီၢ်, အကဘၣ်ကြၢးပာ်တ့ၢ်ဝဲမၤကစၢ်တၢ်ဖံးတၢ်မၤမး ယတဲန့ၢ်အီၤလၢ အဒိ ခဲခဲ အလံၣ်ဒ်သိးဖုဘၣ်, မ့ၢ်တၢ်တခါလၢ ခီပညီကစၢ်ယွၤဟ့ၣ်အ လီၤကမၢကမၣ်လၢယဂီၢ်မး, အခီပညီယဖုအထွံမး အတဃ့မး, ဒ်ယဆၢမုၢ်လၢ်အသိးယဒိးန့ၢ်ဘၣ်, ဒီးယဝၤစ့ၢ်ကီးတမ့ၢ်ပှၤတဂၤလၢတၢ်ကတိၤအါစ့ၢ်ကီးဘၣ်, ထီဘိန့ၣ်မၤလိန့ၣ်, အသိၣ်လိဝဲဘၣ်ဃးဒီးဃုာ်ဖိဟံၣ်ဖိဃီဖိ အဝဲ အတဲဝဲဒၣ်လၢနမ့ၢ်ဃ့ထီၣ်သးသမူဒံးသကိးန့ၣ် ပှၤသးစၢ်နၤရ့ဒိၣ်န့ၣ် ကဘၣ်ဘါထုကဖၣ်န့ၣ်, လၢပတဲဆူလၢပှၤကညီကျိာ်န့ၣ် မူမးလၢန့ၣ်မးနီၤ, အမ့ၢ်ပှၤတဂၤလၢ မူလၢခရံာ်အဂီၢ်ဒီး မူလၢဟံၣ်ဖိဃီဖိအဂီၢ်, မူလၢအပှၤကလုာ်အဂီၢ်ဒီး မၤယွၤအတၢ်မၤလၢတၢ်သူၣ်ခုသးခု, မၤယွၤအတၢ်မၤလၢတၢ်သးစူၤနီၤ, မၤကစၢ်ယွၤအတၢ်မၤလၢတၢ်သးအိၣ်, မၤစ့ၢ်ကီးကစၢ်ယွၤအတၢ်မၤလၢတၢ်သးဒူနီၤ, မ့ၢ်ပှၤတဂၤလၢ ဒ်အမံၤအသိးန့ၣ် ယအဲၣ်ဒိးတဲဒ်အံၤ, ဒီးဂ့ၤယစီကျိာ်အဂီၢ်, ဂဲၤလိာ်လၢတၢ်အိၣ်ဖှိၣ်အဂီၢ်နီၤ, ဂဲၤလိာ်လၢဟံၣ်ဖိဃီဖိအဂီၢ်စ့ၢ်ကီး, မ့ၢ်ပှၤတဂၤလၢကစၢ်ယွၤ ဟ့ၣ်အီၤတၢ်ကမၣ်ကမၣ် တၢ်စိတၢ်ကမီၤ တၢ်စီဆှံ တၢ်စိတၢ်ကမီၤသ့ၣ်တဖၣ်လၢလၢပှဲၤဒ်သိးဒီး reflect အက reflect ဝဲဒၣ်အတၢ်အိၣ်မူဘၣ်ဃးဒီး goodness တၢ်မၤဂ့ၤသ့ၣ်တဖၣ်, ဘၣ်ဃးဒီးကစၢ်ဒၣ်ဝဲ his character နီၢ်ကစၢ်ဒၣ်ဝဲတၢ်အိၣ်မူကဲပဝဲသ့ၣ်တဖၣ် အဃိသတးန့ၣ် ပကိးသ့လၢအကဲဒၣ် godly man ယွၤအဖိခွါလၢအလၢအပှဲၤတဂၤ လၢအစီဆှံတဂၤ ဘၣ်မနုၤလဲၣ်, အအိၣ်ဒီးတၢ်သူၣ်ဒူသးဒူလၢပှဲၤလၢ အအိၣ်ဒီး strength လၢပှဲၤလၢအက face ဝဲဒၣ် challenges သ့ၣ်တဖၣ် လၢအကမၤနၢၤကွံာ်ဝဲဒၣ် အက against ဝဲဒၣ် အမုၣ်ကီၤလံၢ်အတၢ်စုတၢ်ကဝဲၤသ့ၣ်တဖၣ် အကထီဒါဝဲဒၣ်မုၣ်ကီၤလံၢ် တၢ်အၢတၢ်သီသ့ၣ်တဖၣ် အဃိသတးန့ၣ် ယဟ့ၣ်ဝဲဒၣ် G တဖျၢၣ်လၢအမ့ၢ်ဝဲဒၣ် godly person, godly man, godly ယွၤအဖိခွါလၢအဂ့ၤတဂၤလၢ အခီပညီလၢကစၢ်ယွၤအဂီၢ်, ဒီး good husband မ့ၢ်စ့ၢ်ကီးဝဲဒၣ် ဝၤတဂၤလၢ ဟံၣ်ဖိဃီဖိအဂီၢ် မါအဂီၢ်, ဒီး godly husband အခီပညီလၢ အမ့ၢ်ဝဲဒၣ်ဝၤတဂၤလၢ a good husband is look like Christ မ့ၢ်ပှၤတဂၤလၢအဒိးပၢဆှၢလီၤသးလၢကစၢ်ယ့ၣ်ၡူးခရံာ် and place himself completely under Jesus like အဝဲမ့ၢ်ပှၤတဂၤလၢ ဒိးအီၣ်လီၤသးလၢကစၢ်ယ့ၣ်ၡူးခရံာ်အပူၤ, ဒီးမ့ၢ်ပှၤတဂၤလၢ အိၣ်လၢကစၢ်ယ့ၣ်ၡူးခရံာ် authority ဖးလၢ် လၢလၢပှဲၤပှဲၤလီၤ. ကစၢ်ယ့ၣ်ၡူးခရံာ်အိၣ်မူဒ်လဲၣ်မၤဒ်လဲၣ်, အဝဲန့ၣ်မ့ၢ်ပှၤစ့ၢ်ကီးပှၤတဂၤလၢအိၣ်မူလၢကစၢ်ယ့ၣ်ၡူးခရံာ် authority ဖးလၢ် တၢ်စိတၢ်ကမီၤဖးလၢ်, ဒီးမ့ၢ်စ့ၢ်ကီးပှၤတဂၤလၢ self control အိၣ်စ့ၢ်ကီးဒီး တၢ်ကိးသူၣ်ကိးသးဒီးတၢ်သ့ၣ်တဖၣ်န့ၣ်, ဒီးမ့ၢ်ပှၤတဂၤစ့ၢ်ကီးလၢတအိၣ်ဒီး angry not easy တမ့ၢ်ပှၤတဂၤလၢသူၣ်ဒိၣ်သးဖျါညီညီစ့ၢ်ကီးဘၣ်, ဒီးမ့ၢ်ပှၤတဂၤစ့ၢ်ကီးလၢ kind သူၣ်ဂ့ၤသးဝါ, ဒီးမ့ၢ်ပှၤတဂၤစ့ၢ်ကီးလၢ humble လၢအိၣ်ဒီးတၢ်ဆီၣ်လီၤသး, ဒီးမ့ၢ်ပှၤတဂၤလၢ seeks to be patient မ့ၢ်ပှၤတဂၤလၢအိၣ်ဒီး ဂုာ်ကျဲးစၢးအိၣ်ဒီးတၢ်ဆီၣ်လီၤသးနီၢ်နီၢ်လၢပှၤလၢအခိၣ်ဃၢၤသ့ၣ်တဖၣ်အဂီၢ်, understanding နၢ်ပၢၢ်ဝဲဒၣ်ဖိလံၤသ့ၣ်တဖၣ်, နၢ်ပၢၢ်ဝဲဒၣ်တၢ်အိၣ်သးသ့ၣ်တဖၣ်, နၢ်ပၢၢ်ကစၢ်ယွၤအကျဲ, နၢ်ပၢၢ်ကစၢ်ယွၤအတၢ်ဘၣ်သး, အဃိသတးန့ၣ်န့ၣ် တနံၤညါဒီး ကြၢးဒီးတၢ်လၤတၢ်ကပီၤ ကြၢးဒီးတၢ်စံးထီၣ်ပတြၢၤနီၤ, အဃိသတးန့ၣ်န့ၣ် honoring လၢတနံၤညါအံၤ ဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤတၢ်စံးပတြၢၤလၢတနံၤညါန့ၣ် မ့ၢ်တၢ်လၢအခီပညီ ပဝဲဖိလံၤသ့ၣ်တဖၣ်ပကြၢးကွၢ်လိ အမ့ၢ်ဝဲဒၣ် godly man, godly person, good example နီၤ, godly husband မ့ၢ်ဝဲဒၣ်ပကြၢးကွၢ်လိအသပှၢ်ကတၢၢ်နီၤ, အဃိသတးန့ၣ်န့ၣ် ဆၢဂ့ၤဆၢဝါက့ၤအီၤ ယအိၣ်ဒီးထါဖိတပူၤဆၢ နၤယံာ်ဖးရယဲၢ်ဆၢနီၤ, အဝဲဒၣ် ဝဲဒၣ်ဒ်အံၤနီၤ, ခံဝးခံယဲၢ်ထီၣ်တသီ, မ့ၢ်မုၢ်နံၤလီၤလီၤဆီဆီ, တၢ်မၤလၤကပီၤ တၢ်မၤလၤကပီၤဖုဖံ ဟဲစိာ်န့ၢ်ပှၤတၢ်သးမံ, ဖုဖုသရၣ်ဒိၣ်မူဂ့ၤ, မ့ၢ်ဖုဖုလၢအသးဂ့ၤ, ဖုဖုသရၣ်ဒိၣ်မူဂ့ၤ, စံၣ်တဲၤတဲယွၤကလုၢ်သ့, ယအိၣ်လၢ Australia အဲၣ်ဒိးစံးဘျုးတၢ်ဖးညါ, ယစံးဘျုးယွၤလၢယသး ခီဖျိဒ်န့ၣ်တၢ်ခွဲးယာ်, စံးဘျုးသးပှၢ်စဲမၢထူ လၢအဟ့ၣ်ယၤတၢ်သးခု ဖုဖုအတၢ်ဃံတၢ်လၤ လီၤဘၣ်လၢဖိလံၤအါဂၤ, ဖုဖုအတၢ်ဂ့ၤတၢ်ဝါ မ်လီၤလၢဖိလံၤအကျါ, တနံၤအံၤဒီးခါဆူညါ မ်ယွၤဆိၣ်ဂ့ၤသုအါအါ, အိၣ်မူတုၤနံၣ်လၢအကယၤ, မ့ၢ်ယတၢ်ဆၢဂ့ၤဘၣ်နၤနီၤ, ဆၢဂ့ၤဆၢဝါက့ၤဖံ တၢ်ဘျုးဒိၣ်မးနီၤ, ပစံးဘျုးက့ၤပဖိသရၣ်ဒိၣ်တၢ်ဒီးပသု, လၢကတိၤဒိၣ်ဒီးကတိၤစံးဘျုးဒံးပှၤပၢ် လၢဂီၤလၢအံၤ, ဒီးကစၢ်ယွၤဆိၣ်ဂ့ၤလၢတၢ်ဂ့ၢ်ခါဆူညါ, ဒီး ဝီသးဘိ, ဒီးကမၤန့ၢ်ဖိမုၣ်ဂ့ၤဖိခွါဝါ, ဒီးကအိၣ်ဒီးတၢ်ဂံၢ်တၢ်ဘါဒီးဆိၣ်ဂ့ၤ, မ့ၢ်တၢ်ဆၢဂ့ၤလီၤ. ခဲအံၤပကလဲၤဒီးဆူညါတခါ, ပလဲၤဆူညါတခါန့ၣ် ပကနၣ်ဝဲက့ၤတၢ်သးဝံၣ်ဆၢထၢၣ်လၢကျဲးစၢးကရၢသးစၢ်, ဖဲန့ၣ် ပှၤလၢအိၣ်ကတဲာ်ကတီၤသးလၢတၢ်ဟ့ၣ်သ့ၣ်တဖၣ်, ပကဟဲထီၣ်ဟ့ၣ်တၢ်ဟ့ၣ်ကနၢလၢပဖိလီၤ, ပကဟ့ၣ်လီၤလၢပစုဒီးပစံးဘျုးဖဲန့ၣ်လီၤ.